နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ, ဂီၤမီၢ်တကိး သရၣ်သမါ, မိၢ်ပၢ်ဖံဖုခိၣ်နၢ်, ဒီးတံၤသကိးဖိဒိၣ်ကၢ်လံၤခဲလၢာ်, တၢ်ကစီၣ်တခါ ယဟဲကဘဲးတစဲးဖိ ဘၣ်တၢ်ပာ်လီၤဝဲဒၣ်လၢ ช่อง 8 နီၣ်ဂံၢ် 8 တၢ်ကစီၣ်တနံၤန့ၣ် 12 နၣ်ရံၣ်ပူၤကွံာ်လံ, ဘၣ်ဃးလၢတၢ်ကဆီတလဲက့ၤဝဲကီၢ်ခိၣ် ပကတဲမးလၢကီၢ်ခိၣ်အသီတဂၤ ပကထံၣ်ဘၣ် ကီၢ်ကၠီၣ်တဲၣ်ကီၢ်ခိၣ်သီတဂၤ, အဝဲန့ၣ်မ့ၢ်မတၤတဂၤလဲၣ်န့ၣ် မ့ၢ်ဝဲဒၣ် ภูมิใจไทย อนุทิน ชาญวีรกูล အဝဲဖီၣ်လီၤစုဒီးပှၤ ခဲလၢာ်ခဲဆ့န့ၣ် အိၣ်ဝဲဒၣ် People's Party ဒီး ภูมิใจไทย ဒီး กล้าทำ ဒီး အကါဃၢၤတဖၣ်န့ၣ် တကွဲးဝဲဘၣ်, ယကတဲလၢအနီၣ်ဂံၢ်စဲးဖိနီၤ, စီၤစီၤလၢကဆီထီၣ်ဝဲဒၣ်ထံကီၢ်အသီ တၢ်ပၢတၢ်ပြးအသီန့ၣ် အိၣ်ဝဲဒၣ် ပကတဲယလဲၣ် People's Party พรรคประชาชน န့ၣ် 143 ဂၤ လၢကဆီၣ်ထွဲဝဲဒၣ် မ့မ့ၢ် ภูมิใจไทย န့ၣ် 69 ဂၤဒီး กล้าทำ န့ၣ် 25 ဂၤ, ဒီး အကါဃၢၤလၢအဖၣ်လၢအဆံးသ့ၣ်တဖၣ်ပာ်ဖှိၣ်လိာ်သးန့ၣ် အိၣ်ဝဲလွံၢ်ဂၤ, ဒီးအဝဲဒၣ်န့ၣ် အဝဲနာ်ဝဲဒၣ်လၢကဆၢထၢၣ်ဝဲဒၣ်သ့န့ၣ်လီၤ. ဒီးဘၣ်မတၤဒုလဲၣ် ဒီးစံးဝဲဒၣ် แถลงข่าว ယိၤတဲဝဲ อนุทิน လၢမဟါလံနီၤ မုၢ်နၤခီ အဝဲ แถลง ဝဲဖဲ တၢ်ဆၢတဲာ်ဝဲဒၣ်ကီၢ်ခိၣ်ဖဲထီထါအဂ့ၢ်လၢ အလီၢ်အလၤဘၣ်လီၤတဲာ်ကွံာ်ဝဲတကြၢးလၢကကဲဝဲဒၣ် ထံကီၢ်ခိၣ်နၢ်လၢၤဘၣ်န့ၣ် တဘျီဃီန့ၣ် ပှၤလၢဖီၣ်လီၤစုသ့ၣ်တဖၣ်ပာ်ဖှိၣ်ထီၣ်သး, ပကထံၣ်လၢအကျါအံၤ အကတၢၢ်လၢ People's Party พรรคประชาชน 143 ဂၤ သနာ်က့ အဝဲဒၣ်တပာ်ဖျါထီၣ်အသးလၢတၢ်ပာ် တၢ်ကစီၣ်အပူၤဘၣ်, ဒီးအဝဲဒၣ်တဃ့ကဲစ့ၢ်ကီးကီၢ်ခိၣ်စ့ၢ်ကီးဘၣ်, ဟ့ၣ်ဝဲတၢ်ခွဲးတၢ်ယာ်လၢ ภูมิใจไทย Party 69 ဂၤ, ပှၤအခိၣ်မ့ၢ်ဝဲ อนุทิน လၢကထီၣ်ကဲဝဲဒၣ်ကီၢ်ခိၣ်န့ၣ်လီၤ. နီၢ်ဘၣ်မတၤဒုလဲၣ် အဝဲတမၤဘၣ်လဲၣ် ကဆီၣ်ထွဲဝဲ ကဝိးစၢၤဝဲ ဘၣ်ဆၣ်သနာ်က့ တဃ့ကဲဝဲဒၣ်လီၢ်လၤမူဒါနီတကပၤဘၣ်န့ၣ်လီၤ. နကနၣ်ပၠးကွၢ် พรรคประชาชน People အတၢ်ပာ်သူၣ်ပာ်သးတၢ်ဆီလီၤသးန့ၣ် အဂၢၢ်ကျၢၤဝဲဒၣ်ထီဘိ, ပကတဲမၤဒ်န့ၣ် အခါအံၤကီၢ်ခိၣ်မ့ၢ်တအိၣ်ဘၣ်န့ၣ် ထံကီၢ်လဲၤသးတန့ၢ်ဘၣ်. อนุทิน စံးဝဲဒၣ်ဒ်အံၤ, ပကဆီထီၣ်ဝဲဒၣ်ပဒိၣ်တဖုအံၤ, ပကပၢတၢ်ပြးတၢ်ဖဲ 4 လါတီၢ်ပူၤန့ၣ် ပကဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤန့ၣ်လီၤ. အခီပညီလၢကဘၣ်တၢ်ဃုထၢဒီးလၢအသီတဘျီ ဘၣ်မနုၤလဲၣ် တၢ်ဆၢကတီၢ်ခဲအံၤန့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်, ခိၣ်နၢ်မ့ၢ်တအိၣ် ကီၢ်ခိၣ်မ့ၢ်တအိၣ်ဘၣ်န့ၣ် မတဂၤလီၤ ကဆှၢတၢ်တအိၣ်ဘၣ်အဃိသတးန့ၣ် ကဖီၣ်ဂၢၢ်ဝဲဖဲ 4 လါတီၢ်ပူၤဒီး ကပျၢ်စုဒီးတၢ်ဃုထၢကကဲထီၣ်က့ၤဝဲဒၣ်လၢအသီတဘျီကဒီးန့ၣ်လီၤ. ယပဲာ်ထံနီၤဖးကနၣ်မၤသးဒ်လီၤ. ဆိကမိၣ်သးမ့ၢ်တဘၣ်ဒိၣ်ဘၣ်ဘၣ်ဆံး ဒီပုၢ်ဝဲၢ်နီၤ, ဘၣ်ဃးဝဲဒၣ်လၢကီၢ်ခိၣ်တဂၤတပူၤဘၣ်န့ၣ် ထံၣ်ဧါ, ဒီးတပူၤဘၣ်လၢမဟါတချံၣ်န့ၣ် ယတဲ အဝဲတၢ်ကတိၤဖျါထီၣ်လံလၢတပူၤဘၣ်, တၢ်ဆၢတဲာ်ဖျါထီၣ်လံ ဘၣ်ဆၣ်သနာ်က့ အခါအံၤန့ၣ် ဖုၣ်ထါသနာ်က့ ထိၣ်သတြီၤသးလၢကဆီထီၣ်ဒံး government ဒံး, ဘၣ်ဆၣ်သနာ်က့ ภูมิใจไทย မ့ၢ်ပှၤလၢအလဲၤဆူတၢ်မဲာ်ညါအခါအံၤ พรรคภูมิใจไทย ဒီးပှၤဆီၣ်ထွဲအီၤလၢအနီၣ်ဂံၢ်အါကတၢၢ်န့ၣ် မ့ၢ်ဝဲဒၣ် People's 143 ဂၤ, အဝဲဒၣ်69 ဂၤ, กล้าทำ 25 ဂၤ, ဒီးအကါဃၢၤန့ၣ် လွံၢ်ဂၤ ဖဲ 4 လါတီၢ်ပူၤ နာ်ဝဲသပှၢ်တၢၢ်လၢပှၤကၢအီၤတန့ၢ်ဘၣ်. အခီပညီကဘၣ်ထီၣ်ကဲခိၣ်နၢ် ကဘၣ်ထီၣ်ပၢထီၣ်ပြးဖီၣ်ဂၢၢ်က့ၤတၢ်ဝံၤမူမူနီၢ်နီၢ်န့ၣ် 4 လါပှဲၤထီၣ်န့ၣ် ကအိၣ်ဒီးတၢ်ဆီတလဲထံကီၢ်အတၢ်ဘျၢက့ဧါ ဘၣ်ဃးလၢတၢ်ဃုထၢဒုးပတဲတဘၣ်ဘၣ်တၢ်တခါန့ၣ်, ဘၣ်ဆၣ်သနာ်က့ 4 လါမ့ၢ်ပှဲၤထီၣ်န့ၣ် အဝဲကမၤထွဲဝဲဒၣ်အတၢ်အၢၣ်လီၤလၢကအးလီၤက့ၤတၢ်စိတၢ်ကမီၤလၢထံဖိကီၢ်ဖိစုပူၤ, အခီပညီန့ၣ် ကဘၣ်တၢ်ဃုထၢလၢအသီတဘျီဒီး ခဲလၢာ်ခဲဆ့ ကိးဖးတံာ်ဒဲးန့ၣ်လီၤ. OK, ပကလဲၤလၢတၢ်ပဲာ်ထံနီၤဖးဘၣ်သကိးတစဲးဖိ ဘၣ်မတၤဒုလၢတၢ်ကဲထီၣ်သးဒ်လဲၣ် တၢ်စံၣ်ညီၣ်ဆၢတဲာ်ကီၢ်ခိၣ်, ကီၢ်ခိၣ်တၢ်ကမၣ်န့ၣ် မ့ၢ်လံအတကြၢးဘၣ် မ့ၢ်အတၢ်ကတိၤန့ၣ် အဝဲဒၣ်န့ၣ် တၢ်ထံကီၢ်ခိၣ်နၢ်သူးသ့ၣ်လၤကပီၤန့ၣ် ဟးဂီၤဝဲဒၣ်လၢ တၢ်ကတိၤ คลิปเสียง လၢဟးထီၣ်လံ, ဒီးတဘၣ်နီတမံၤဘၣ် ပှၤလၢအဂ့ၤအဝါအိၣ်ဒံးလၢဖုၣ်ထါအပူၤန့ၣ် အိၣ်ဝဲဒၣ် တဘျုးဂၤဒ်သိးလၢ คุณชัยเกษม မတၤဒုလဲၣ်န့ၣ် အဝဲဒၣ်န့ၣ် တတူၢ်စိဝဲက့ဘၣ်. ဘၣ်ဆၣ်သနာ်က့ တၢ်ဖီၣ်လီၤစုဝဲအံၤန့ၣ် ဖုၣ်ထါ ဆီၣ်ဝဲကညၢၣ်ဧါန့ၣ် ပဆိကမိၣ်ပၠးနီၤ. ဟဲဝဲဒၣ်လၢသုးမုၢ်ဒိၣ်တကပၤက့, ဟဲဝဲဒၣ်လၢ People's အ party တကပၤက့, ဒီးဟဲဝဲဒၣ်လၢ နူၢ်ထီၣ်ပြးသးအပှၤတကပၤစ့ၢ်ကီး လၢဟဲပာ်ဖျါထီၣ်ဝဲလၢ ကပာ်ထီၣ်ထီဝဲဒၣ် အနုထံ ชาญวีรกูล လၢကကဲဝဲဒၣ် ကီၢ်ခိၣ် ကီၢ်ကၠီၣ်တဲၣ်ကီၢ်ခိၣ်အသီတဂၤန့ၣ်လီၤ. အဝဲန့ၣ်တၢ်တၢတမံၤ, တၢ်ခံမံၤတမံၤန့ၣ် ပှၤမ့ၢ်တဲဂ့ၤတဂ့ၤလဲၣ်, တၢ်ဘၣ်ထွဲဘၣ်ဃးအိၣ်ဝဲဒၣ်လၢ Cambodia ဒီးကီၢ်ကၠီၣ်တဲၣ်, တၢ်ဘျုးတၢ်ဖှိၣ်အိၣ်ဝဲဒၣ်အဃိသတးန့ၣ် ပှၤတဲဝဲဒၣ်လၢ ဖုၣ်ထါအပှၤမၤဟူးမၤဝးသးတဘူၣ်ဘၣ်ခီဖျိလၢ ဘၣ်ယိၣ်ဝဲလၢတၢ်ဘျုးတၢ်ဖှိၣ် တၢ်ထူးတၢ်တီၤလၢအအိၣ်ဝဲဒၣ်လၢ Cambodia ကီၢ်ပူၤကလီၤမၢ်ဝဲ ပတဲတဘၣ်က့ဘၣ်တၢ်တခါန့ၣ် ယ confirm တဘူၣ်ဘၣ်နီၤ. ဒီးတၢ်ဘျးကဲန့ၣ် အိၣ်ထီၣ်ဝဲဒၣ်အသးလၢကီၢ်ကၠီၣ်တဲၣ်ပူၤလၢတၢ်ပၢတၢ်ပြး, အဝဲန့ၣ်ခံမံၤတမံၤ, အကတၢၢ်တမံၤလၢတၢ်ပဲာ်ထံနီၤဖးန့ၣ် တၢ်ခဲလၢာ်ခဲဆ့ဟ့ၣ်နီၤ တၢ်ဘျုးတၢ်ဖှိၣ်ဒီးလီၢ်လၤဒီးတၢ်လိၣ်ဘၣ်မ့ၢ်ဘၣ်ဂီၢ်န့ၣ် ပှၤတဲဝဲဒၣ်လၢ okay လီၤ. မ့ၢ်တဘၣ်ဂီၢ်ဘၣ်န့ၣ် အ okay တသ့နီတဘျီဘၣ်. အခီပညီလီၤကျိာ်အသးန့ၣ် okay အိၣ်ဝဲခံကပၤ, ဖုၣ်ထါဒီးအပှၤသ့ၣ်တဖၣ်, ဒီး ภูมิใจไทย ဒီးအပှၤသ့ၣ်တဖၣ်လၢကပြၢလိာ်သး, အခါခါအံၤန့ၣ် လီၤတံၢ်လီၤဆဲးန့ၣ် အနုထံ ကမ့ၢ်ဝဲဒၣ်ကီၢ်ခိၣ်, ပှၤအနီၣ်ဂံၢ်အကတၢၢ်လၢ People's 143 ဂၤ တဃ့ကဲတၢ်နီတမံၤဘၣ်န့ၣ်တယၣ်, မတၤဒုအကဲမံၤလဲၣ်. အဝဲန့ၣ်မ့ၢ်ဝဲ government အကဲန့ၣ်လီၤ. လဲၤကနၣ်ဒီးဝဲ ခဲမုၢ်ဆ့ၣ်တနံၤ တနံၤညါ ခဲမဟါတၢ်ကစီၣ် update ဝဲ ခဲမုၢ်ဆ့ၣ်တနံၤ ပှၤတပာ်ဝဲယံာ်ဘၣ်, ဒီးပှၤမံၤပှၤသၣ်လၢအဘၣ်ဂီၢ်ဘၣ်ဒွး မ့ၢ်ဘၣ်ဂီၢ်န့ၣ် ပှၤဆှၢထီၣ်ဝဲလၢတၢ်ဒိၣ်စီၤပၤဒီး တၢ်ဒိၣ်စီၤပၤကဘၣ်ဆဲးထူလီၤမံၤ, ဒီးကကဲထီၣ်ဝဲဒၣ်ကီၢ်ခိၣ်အသီတဂၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး ယတဲတၢ်မ့ၢ်ကီၢ်ဝံသးစူၤ, ယကွဲးနီၣ်တၢ် ယကွၢ်တလၢာ်တဝၢ်ဘၣ် ပာ်ဒီး รวมไทยสร้างชาติ နီၤ, အဃိသတးန့ၣ် ပာ်တနီၤတမ့ၢ်ခဲလၢာ်ဘၣ်, ပကတဲမးလၢ party သးပှၢ်တဂၤအ party နီၤ รวมไทยสร้างชาติ လၢသုးခိၣ်ဖးဒိၣ်တဂၤ နီၤ ประวิตร วงษ์สุวรรณ အပှၤပာ်ဝဲဒၣ်ဖဲန့ၣ်, နီၤ မ့ၢ်ဝဲတၢ်ခံတခါဖးဒိၣ်, တၢ်ခဲလၢာ်ခဲဆ့န့ၣ် ကအိၣ်က့ၤဝဲဒီးတၢ်ပဲာ်ထံနီၤဖး နီၤ ခဲကီၢ်, ဒီးပှၤမၤတၢ်ကစီၣ်န့ၣ် သံကွၢ်ဝဲဒၣ် အနုထံ ชาญวีรกูล န့ၣ် နကတီၤနသးလၢ နကကဲကီၢ်ခိၣ်အသီတဂၤလံဧါ ဖဲ 4 လါတီၢ်ပူၤ คุณอนุทิน တဲဝဲဒၣ်ဒ်အံၤ, သးကတီၤသးသးလၢနံၣ် 2562 လံ. တနံၤညါဃီဒီးတၢ် 29 သီ, အဃိသတးန့ၣ် ပာ်ဒီး พลังประชารัฐ ပာ်ဒီးပှၤဆီၣ်တနံၣ်ပှၤဟ့ၣ်ကူၣ်ဟ့ၣ်ဖးတၢ်, အဃိသတးန့ၣ် ဒီး พรรคประชาชน န့ၣ် မၤစၢၤဝဲလၢ โหวต စၢၤဝဲလၢ တမ့ၢ်ကဲ တဃ့ကဲပဒိၣ်ဖးဒိၣ်နီတကပၤဘၣ်, ဘၣ်ဆၣ်သနာ်က့ နီၤထံၣ်ဝဲလၢတၢ်ပၢတၢ်ပြးအဝဲန့ၣ် ကဘၣ်မၤဘှါစဲကွံာ်တၢ်ကီတၢ်ခဲ, ဘၣ်မတၤဒ်လဲၣ်လၢ เพื่อไทย အတၢ်ပၢတၢ်ပြးအခါဆၢကတီၢ်ခါအံၤန့ၣ် တၢ်ဒုးတၢ်ယၤတၢ်အ့ၣ်လိာ်ဆိးက့ဒီး Cambodia န့ၣ် ကတၢၢ်ဝဲဒၣ်တသ့နီတဘျီဘၣ်, ဘျးစဲဝဲအသးခဲလၢာ်လီၤ. ပှၤတဖုအံၤ အၢၣ်လီၤအီလီၤဝဲဒၣ်လၢ ပမ့ၢ်ကဲထီၣ်ပဒိၣ်ဖဲ 4 လါတီၢ်ပူၤန့ၣ် တၢ်ဂ့ၢ်တၢ်ကျိၤလၢအအ့ၣ်လိာ်ကျၢ်လိာ်သးဒီး Cambodia တၢ်ဒုးတၢ်ယၤဒီးတၢ် တမဲာ်လိာ်သး တၢ်ဘၣ်ဂံာ်ဂူာ်သ့ၣ်တဖၣ်န့ၣ် ကလီၤမၢ်ကွံာ်ပဘှီဆှဲအီၤသ့ဝဲဒၣ်တပျၢ်နၢ်ဃီန့ၣ်လီၤ. လၢတၢ်န့ၣ်အဃိသတးန့ၣ် ကနၣ်ပၠးကွၢ်သု ဒီပုၢ်ဝဲၢ်သ့ၣ်နီၤ, န เพื่อไทย နာ်က့ အဝဲတတူၢ်စူၤခီၣ်စူၤသးဒံးဘၣ်, မ့ၢ်ဟဲပြၢဒီး အနုထံ အပှၤန့ၣ် တမ့ၢ်လၢပြၢဝဲဒၣ်ကနၢၤလၢၤဘၣ်. အနုထံန့ၣ် ဘၣ်တၢ်ပာ်လၢ candidate ကီၢ်ခိၣ်အသီတဂၤ လၢအ party အပူၤ နီၣ်ဂံၢ်တၢနီၣ်ဆိ, ဒီးအဝဲဒၣ်န့ၣ် အၢၣ်လီၤအီလီၤဝဲသးလၢသးကဘှါစဲက့ၤတၢ်ကီတၢ်ခဲလၢအကဲထီၣ်သးတပှၢ်ကတၢၢ်န့ၣ်လီၤ. အဝဲယတဲပီၣ်တၢ်ကစီၣ်ခံ ယတပဲာ်ထံနီၤဖးဒံးဘၣ်.